Hello ကိးဂၤဒဲးနီၤ, တနံၤညါအံၤန့ၣ် လါအသီ 10 နီၤ, လါ July နီၤ, လါ July ထီၣ်ဝဲဒၣ်နီၤ အသီ 10 လံနီၤ, 2021 မ့ၢ်ဝဲဒၣ် Saturday နီၤ, မုၢ်ဘူၣ်, ဒီးခဲအံၤန့ၣ်နီၤ သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ကွဲးကမၣ်မုၢ်ကဒဲတစဲးဖိ ရဲၣ်လံ okay နီၤ. ဒီးခဲအံၤန့ၣ်နီၤ တဟါညါအံၤန့ၣ် ယအဲၣ်ဒိးဖးဒုးသ့ၣ်ညါဒၣ် statement တခါမ့ၢ်နီၤ. ဘၣ်မနုၤဃိလဲၣ် ပခိၣ်နၢ်သ့ၣ်တဖၣ်န့ၣ် ထုးထီၣ်ဒၣ် statement တခါဝံၤတခါဝံၤတခါဝံၤတခါ ဒ်အကစၢ်အတၢ်ဘၣ်သးလီၤနီၤ. မ့တမ့ၢ်မးခိၣ်နၢ်ခဲလၢာ်အတၢ်ဘၣ်သးဘၣ်နီၤ. ခိၣ်နၢ်လၢလီၤဆီဒၣ်တၢ်လၢနီၤ အမၤဝဲဒၣ် NCA သ့ၣ်တဖၣ်နီၤ. အဃိသတးန့ၣ်နီၤ အဝဲသ့ၣ်တဖၣ်ထုးထီၣ် statement ဒ်သိးအတၢ်ဘၣ်သးမ့ၢ်သ့န့ၣ်နီၤ အဝဲပှၤကမျၢၢ်စ့ၢ်ကီးထုးထီၣ်ဝဲဒၣ် statement ကဘၣ်သ့စ့ၢ်ကီးလီၤနီၤ. အဃိသတးန့ၣ် ခဲအံၤန့ၣ် ပကအိၣ်ခိးဝဲဒၣ်ကမျၢၢ်ဟဲအါထီၣ်တစဲးနီၤ, မ့ၢ်ဝံၤန့ၣ် ပကဖးဒုးသ့ၣ်ညါ statement နီၤ. ဖဲန့ၣ်ဆၢကတီၢ်န့ၣ် ပကဒိကနၣ်ဝဲဒၣ်တၢ်သးဝံၣ်တစဲးဖိမ့ၢ်နီၤ. Hello နီၤ. Okay နီၤ, ပထံၣ်ဘၣ်ဝဲဒၣ်နီၤ အပူၤကွံာ်တနံၤန့ၣ်နီၤ အဝဲန့ၣ် ပဒိၣ် Roger Khin နီၤ ထုးထီၣ်ဝဲဒၣ် statement တဘ့ၣ်အံၤန့ၣ်နီၤ ဒုးပှံၢ်ထီၣ်ဝဲဒၣ်နီၤ ပှၤကညီဖိလၢအအိၣ်ဝဲဒၣ်လၢထံချၢကီၢ်ချၢမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, ဒီးခိၣ်နၢ်သ့ၣ်တဖၣ်အသူၣ်အသးဒိၣ်မးနီၤ. ဘၣ်မနုၤဃိလဲၣ် အဝဲသ့ၣ်အတၢ်ဖံးတၢ်မၤ ဒီးအတၢ်ဟူးတၢ်ဂဲၤခဲလၢာ်န့ၣ်နီၤ ဖျါဝဲဒၣ်လၢနီၤ အဆီၣ်ထွဲဝဲဒၣ်ဒုၣ်ဒါနီၤ. ဒီးပှၤတနီၤတဲဒၣ်လၢသုအိၣ်လၢကီၢ်ချၢသုမၤကၠိတၢ်နီၤ သုတဟဲက့ၤလီၤသုတသ့ၣ်ညါဘၣ်နီၤ. ဒီးပှၤဟ့ၣ်ပှၤတၢ်ကစီၣ်န့ၣ်နီၤ အဝဲန့ၣ်ပှၤအိၣ်လၢကီၢ်ပူၤနီၤ စိၤဆၢကတီၢ်ခဲအံၤန့ၣ် တလိၣ်လၢနက့ၤလီၤလၢအဝဲန့ၣ် ထံလီၢ်ကီၢ်ပူၤလၢနကထံၣ်တၢ်ဘၣ်နီၤ, နကသ့ၣ်ညါတၢ်လီၤတံၢ်လီၤဆဲးဘၣ်. ပှၤအိၣ်လၢဖဲန့ၣ် ပှၤဆှၢန့ၢ်တၢ်ကစီၣ်နီၤ နတူၢ်လိာ်န phone တထံၣ်ဃီ နသ့ၣ်ညါခဲလၢာ်လီၤနီၤ. အဃိသတးန့ၣ် တမ့ၢ်ထဲလီၤလၢတၢ်ကစီၣ်ဘၣ်နီၤ အဝဲသ့ၣ်နီၤ အတၢ်မၤတဘျီဘၣ်တဘျီ တဘျီဘၣ်တဘျီန့ၣ် မၤဘၣ်ဒိက့ၤဝဲဒၣ်တၢ်ပၢၢ်ဆၢနီၤ. အဃိသတးန့ၣ် နကွၢ်စၢ်ဝဲနီၤ ပယီၤသုးမ့ၢ်ဟဲထီၣ်န့ၣ်နီၤ နတနၢ်ဟူနီတမံၤဘၣ်. ပယီၤသုးဟဲခးလီၤဒၣ်လၢကဘီယူၤန့ၣ် ယတနၢ်ဟူဝဲဒၣ်အဝဲန့ၣ် မူတူစ့ဖိကွဲၤထူဝ့မတၤ ထုးထီၣ် statement လၢကတဲ ပယီၤသ့ၣ်တဖၣ်ဧၢ က့ၤလီၤကွံာ်နီၤ သုမၤတၢ်ဝဲအံၤန့ၣ်နီၤ သုမၤကမၣ်တၢ်ဘျၢမနုၤမတၤ နီတမံၤဘၣ်နီၤ. ဘၣ်ဆၣ်ဒီးနီၤ မ့ၢ်တုၤဝဲဒၣ်လၢဒုၣ်ဒါမ့ၢ်ဟဲမၤဝဲဒၣ်ပပှၤကမျၢၢ် ဒီးလၢန့ၣ်နီၤ ပသုးမုၢ်ဒိၣ်တဝဲမ့ၢ်ခီၣ်ဆၢက့ၤအီၤဒ်န့ၣ်နီၤ အဝဲသ့ၣ်အသူၣ်ဆဲးသးဆဲး သူၣ်ခွဲးသးခွဲးအီၤဒ်န့ၣ်နီၤ ကဘၣ်ထုးထီၣ်ဝဲဒၣ် statement လၢအဆိလၢအချ့နီၤ လၢကဒီသဒၢဝဲဒၣ်နီၤ ပယီၤသုးမီၤစိရိၤ. အဃိသတးန့ၣ် ခိၣ်နၢ် မ့ၢ်တအိၣ်ဝဲဒၣ်လၢအဝဲန့ၣ်ပှၤကမျၢၢ်တပၤလၢၤဘၣ်, မ့ၢ်တအိၣ်လၢၤဝဲဒၣ်လၢ ပကတဲတၢ်လဲၣ် အသုးမုၢ်သံၣ်ဘိလၢၤန့ၣ်နီၤ အကဲခိၣ်နၢ်ကသ့လၢကျဲဖဲလဲၣ်ဘိလဲၣ်နီၤ. အဃိသတးန့ၣ်နီၤ တမ့ၢ်ဝဲဒၣ်လၢအဝဲန့ၣ် ပကတဲတၢ်လဲၣ် ပသးလီ တၢ်လီၢ်တၢ်လၤနီၤ ပသးလီမံၤဒိၣ်သးဒိၣ်ဒီး ပကဘၣ်ကတိၤတၢ်သ့ၣ်တဖၣ်အံၤဘၣ်နီၤ. တၢ်ဘၣ်ယိၣ်အိၣ်ဝဲဒၣ်ခါဆူညါနီၤ. ပမ့ၢ်တအိၣ်ဒီးတၢ်ခွဲးတၢ်ယာ်လၢပကစံၣ်ညီၣ်ဆၢတဲာ်ပဘူၣ်ပတီၢ်ဘၣ်နီၤ, ဒီးပမ့ၢ်မၢဝဲဒၣ်အဝဲန့ၣ် ကွဲၤထူဝ့မူတူစ့ဖိသ့ၣ်တဖၣ်စံၣ်ညီၣ်ပဘူၣ်ပတီၢ်န့ၣ်နီၤ, အဝဲသ့ၣ်န့ၣ် တလီၤဆီဒီးအဆါလီၤအီၣ်ကွံာ်ဝဲဒၣ်ပှၤဘၣ်နီၤ. အဃိသတးန့ၣ်နီၤ statement တဘ့ၣ်အံၤန့ၣ်နီၤ ယကဖးဒ့နၢ်ဟူဝဲဒၣ်သုဖဲဖဲအံၤနီၤ. အဃိသတးန့ၣ် မ့ၢ်ဝံၤန့ၣ် ယကပာ်ဖျါထီၣ်ဝဲဒၣ် statement ဝဲအံၤလၢအဝဲန့ၣ် Daily Karen News Facebook page ဒီးသုဒိကနၣ်, ဒီးသုမ့ၢ်ကဲကမျၢၢ်လၢနီၤ သုတၢ်ထံၣ်မ့ၢ်လီၤပလိာ်ဒီးသုမ့ၢ်အဝဲန့ၣ် တၢ်တူၢ်ခီၣ်ပာ်သးမ့ၢ်ဒ်သိးဒီးပှၤကမျၢၢ်အါဂၤန့ၣ်နီၤ သု share ဝဲဒၣ် statement ဝဲအံၤသ့နီၤ. ဒီးအဝဲအံၤန့ၣ်နီၤ statement ဝဲအံၤန့ၣ် ကွဲးဝဲဒၣ်ဒ်အံၤ ဆူခိၣ်နၢ်အဘျးလၢအမၤအီၤတၢ်ပၢၢ်ဆၢတဖၣ်လၢအမ့ၢ် KNU ပှၤပၢၤလီၢ်ဆ့ၣ်နီၤမူတူစ့ဖိ ကွဲၤထူဝ့တၢ်ဒိၣ်မူ Roger Khin ထူထူလ့ ဖိ Johnny ဆါအီၤ ဒီးကပီၤထူ ဒ်ကမျၢၢ်တဂၤလၢအပာ်လုၢ်ပာ်ပှ့ၤကညီတၢ်ပၢၢ်ဆၢတဂၤအသိး, ဒီးလၢကမျၢၢ်ခဲလၢာ်အခၢၣ်စး ယအဲၣ်ဒိးပာ်ဖျါထီၣ်တၢ်ထံၣ်ဒ်လာ်အံၤအသိးလီၤ. အဆိသုကြၢးသ့ၣ်ညါလၢသုမ့ၢ်ခိၣ်နၢ်လၢအဆှၢပဝဲကညီတၢ်ပၢၢ်ဆၢဒီး သုပှၤကလုာ်နာ်န့ၢ်သုလၢသုကမၤတၢ်လၢအဂ့ၤကတၢၢ် အကြၢးကတၢၢ်လၢတၢ်ပၢၢ်ဆၢအတၢ်လဲၤကျဲလၢအယံာ်အထီဝဲအံၤလီၤ. ဘၣ်ဆၣ်သုဆါလီၤအီၤသုပှၤကလုာ်အတၢ်နာ်န့ၢ်သုတကးဘၣ်, သုဆါလီၤအီၤကညီတၢ်ပၢၢ်ဆၢလၢသုနီၢ်ကစၢ်ဒီးသုဟံၣ်ဖိဃီဖိတၢ်ဘၣ်ဘျုးအဂီၢ်လီၤ. တၢ, သုနုာ်လီၤ NCA လၢအမ့ၢ်တၢ်ပတုာ်တၢ်ခးလၢ အမ့ၢ်တၢ်ပတုာ်တၢ်ခးတခီတၢၢ်, သုမၤဒ်ပယီၤသုးမီၤစိရိၤအတၢ်ဘၣ်သး, ဒီးတတၢၣ်ပီၣ်ဟံးန့ၢ်ခိၣ်နၢ်အဂၤအတၢ်ပာ်သးဘၣ်. သုလဲၤကတိၤတၢ်ဒီးပယီၤသုးခိၣ်သုးနၢ်လၢန့ၣ်ပၠံၤတီၣ်အခါ, ပယီၤသုးတခီဆှၢအါထီၣ်အသုးမုၢ်သံၣ်ဘိကျိချံပှၤသၣ်ဒီး ဆီလီၤအခံလၢပဟီၣ်ကဝီၤပူၤပှဲၤပှဲၤလီၤ. ခံ, ဒီးတၢ်ပတုာ်တၢ်ခးတၢ်ဘျၢအသိး ပယီၤသုးတမၤပိာ်ထွဲ ဒီးတပတုာ်တၢ်ခး ပပှၤကညီနီတဘျီဘၣ်. သၢ, ဖဲဒုၣ်ဒါဟဲခးပပှၤကလုာ်တဘျီလၢ်လၢ် ပတနၢ်ဟူသုထုးထီၣ်လံာ်ဟ့ၣ်ပလီၢ်မ့ၢ်ဂ့ၤ, လံာ်ခီၣ်ဆၢပယီၤသုးမ့ၢ်ဂ့ၤန့ၣ်ဘၣ်. ဘၣ်ဆၣ်ဖဲသုးမုၢ်ဒိၣ်ခီၣ်ဆၢက့ၤဒုၣ်ဒါအတၢ်ခး လၢအကဒီသဒၢက့ၤအပှၤကမျၢၢ်တဘျီလၢ်လၢ်န့ၣ် သုထုးထီၣ်လံာ်ပာ်ဖျါချ့ဒုချ့ဒူ ပာ်ဒ့ၣ်ပာ်ကမၣ်က့ၤပသုးမုၢ်ဒိၣ်န့ၣ်လီၤ. လွံၢ်, ဖဲသုးခိၣ်ကျၢၢ်နၢၤဒါမၠး ဒီးသုးခိၣ်ဂ့ၢ်ဂီၢ် စီၤပၤဝးမၤသံကွံာ်ဒုၣ်ဒါလၢအဟဲကဲတၢ်မဲာ်ချံန့ၣ် သုတဆၢထၢၣ်လၢအဂီၢ်ဘၣ်အမဲာ်ညါ သုထုးထီၣ်ကွံာ်အီၤလၢအမူအဒါဖဲသုတၢ်ဘၣ်အသးအဖီခိၣ်လီၤ. သုတၢ်မၤသ့ၣ်တဖၣ်အံၤ တမ့ၢ်တၢ်ပၢၢ်ဆၢအကျဲလၢပခိၣ်နၢ်လၢပျၢၤပာ်လီၤန့ၢ်ပှၤဘၣ်အမဲာ်ညါ မ့ၢ်တၢ်ဆါလီၤက့ၤပပှၤကလုာ်လၢသုးမီၤစိရိၤအစုပူၤလီၤ. ပဝဲကမျၢၢ်လၢကီၢ်ပူၤကီၢ်ဆၢ ဒီးထံဂုၤကီၢ်ဂၤတဖၣ် တဘၣ်သးဒီးတဆီၣ်ထွဲသုတၢ်ဆၢတဲာ်တဖၣ်အံၤလ့ၤတက့ၢ်ဘၣ်. သုတအိၣ်ဒီးခိၣ်နၢ်အကံၢ်အစီဘၣ်ဒီး သုတကြၢးစ့ၢ်ကီးလၢခိၣ်နၢ်အလီၢ်ဘၣ်အဃိ, ပဝဲကမျၢၢ်တဖၣ် ထံၣ်ထီၣ်ကွံာ်သုလၢခိၣ်နၢ်အလီၢ်အလၤလီၤ. သုတူၢ်လိာ်ဂ့ၤတတူၢ်လိာ်မ့ၢ်ဂ့ၤ, သုဘၣ်သ့ၣ်ညါလၢသုတမ့ၢ်လၢကညီခိၣ်နၢ်လၢၤဘၣ်. ဆဲးလီၤကီၢ်သူလ့ၤဖိလံၤတဖၣ်နီၤ, သီ 10 နွံလါ 2021. အဃိသတးန့ၣ်နီၤ statement ဝဲအံၤ သုထံၣ်ဝဲဒၣ်ဒ်လဲၣ်နီၤ, သုအဝဲန့ၣ် statement ဝဲအံၤ သုကနၣ်န့ၣ်နီၤ အမ့ၢ်ဝဲဒၣ်ပှၤကမျၢၢ်အတၢ်ပာ်သးနီၤ. ဘၣ်မနုၤဃိလဲၣ်, ယၤတဂၤယပာ်ဖျါထီၣ်ယတၢ်ပာ်သးတသ့ဘၣ်နီၤ. ယမ့ၢ်ပာ်ဖျါထီၣ်ယတၢ်ပာ်သးတဂၤန့ၣ် ကမ့ၢ်ဝဲဒၣ်ဒ်သိးပယီၤသုးမီၤစိရိၤလီၤနီၤ. အဝဲသ့ၣ်မၤဖဲအတၢ်ပာ်သးနီၤ, ဒီးဒ်ခိၣ်နၢ်သ့ၣ်တဖၣ်လၢ ခိၣ်နၢ်ဘျးသ့ၣ်တဖၣ်လၢအပိာ်ဝဲဒၣ်အဝဲသ့ၣ်ခံ မၤဖဲအတၢ်ပာ်သးနီၤ, တဒိကနၣ်ဝဲဒၣ်ကမျၢၢ်အတၢ်ပာ်သး တကွၢ်ဝဲဒၣ်လၢကမျၢၢ်အဂီၢ်ဘၣ်နီၤ. ဖဲလၢအဝဲသ့ၣ်ဟံၣ်ဖိဃီဖိအီၣ်ဘၣ်အီဘၣ်အိၣ်မုာ်အိၣ်ဂ့ၤနီၤ, လၢခူဒိၣ်ဝ့ၢ်ဒိၣ်အဆၢကတီၢ်န့ၣ်နီၤ, ပှၤကမျၢၢ်ဘၣ်ဃ့ၢ်မှံဟးဖျိးနီၤ. ပယီၤသုးမ့ၢ်ဟဲခါန့ၣ် အဝဲသ့ၣ်တအဲၣ်ထီၣ်ထးခိၣ်ဘၣ်နီၤ, တအ့ၣ်နၢဒၣ်လဲာ်ဘၣ်နီၤ. ဘၣ်ဆၣ်ဒီးနီၤ, ပှၤမ့ၢ်မၤဆၢက့ၤပယီၤသုးတထံၣ်ဃီန့ၣ်နီၤ, အဝဲသ့ၣ်တဖၣ်ကသံဘၣ်သးလီၤနီၤ, အိၣ်တသ့အိၣ်တဘၣ်ဝဲလၢၤဘၣ်မ့ၢ်နီၤ. သုဖီၣ်အီၤသ့လံ, ပှၤပျုၢ်တဖၣ်အံၤ အမဲာ်ဆှးတသ့လၢၤဘၣ်, အဖိအလံၤဟးလၢပှၢ်ကျါအမဲာ်တဆှးဘၣ်နီၤ. အဃိသတးန့ၣ် အဖိအလံၤစ့ၢ်ကီးကြၢးမဲာ်ဆှးနီၤ, အဝဲသ့ၣ်ဆီၣ်ထွဲဒုၣ်ဒါတကးဘၣ်နီၤ, အကဲဒုၣ်ဒါအပှၤတကးဘၣ်, အဝဲသ့ၣ်ကဲထီၣ်လံပကညီဒီတကလုာ်အဒုၣ်အဒါလံနီၤ. အမ့ၢ်ဒီးအဝဲသ့ၣ်တဖၣ်န့ၣ် ဆီၣ်ထွဲဒၣ်ဒုၣ်ဒါနီၤ. အဃိသတးန့ၣ် တုၤမ့ၢ်နဆီၣ်ထွဲဒုၣ်ဒါန့ၣ် နကဲဒၣ်နထီဒါက့ၤပှၤကမျၢၢ်လီၤမ့ၢ်နီၤ. အဃိသတးန့ၣ် statement ဝဲအံၤန့ၣ် ယက post လီၤဝဲဒၣ်လၢယ personal page လၢ Daily Karen News Facebook page နီၤ. သုဝဲသ့ၣ်တဖၣ်လၢသုဘၣ်သးသ့ၣ်တဖၣ်န့ၣ်နီၤ သုက share နီၤ. We need to replace a strong leader who stand for our Karen people နီၤ. ပလိၣ်ဘၣ်ဝဲဒၣ် leader လၢအ strong လၢအကမၤဒၣ်တဲာ်တဲာ် လၢအကဆၢထၢၣ်ဝဲဒၣ်လၢအဝဲန့ၣ် ပှၤကမျၢၢ် ဒီးကဆၢထၢၣ်ဝဲဒၣ်လၢသုးမုၢ်သံၣ်ဘိနီၤ, ကဆီၣ်ထွဲဝဲဒၣ်. ခဲအံၤဟီဒ်န့ၣ်နီၤ, ပယီၤသုးဟဲခးပံပူတၢ် လၢန့ၣ်ဟီဒ်န့ၣ် နသုးမုၢ်ဟီဒ်န့ၣ်လၢ ဟ့ၣ်လီၤအသးနီၤ, ဟ့ၣ်လီၤအသးနီၤ, လၢတၢ်တလၢတလီၢ် ကျိချံပှၤသးတလၢလီၢ်တၢ်တအိၣ်ဘၣ်, ဒ်န့ၣ်အလီၢ်ဒၣ်လဲာ် အဝဲသ့ၣ်လဲၤလၢတၢ်မဲာ်ညါဒီးခီၣ်ဆၢဝဲဒၣ်ဒူဒူနီၤ. ဒီးခိၣ်နၢ်လၢန့ၣ်ဟီဒ်န့ၣ်နီၤ, အိၣ်မူအိၣ်ပျီၣ်နီၤ, တဆီၣ်ထွဲဝဲဒၣ်သုးမုၢ်သံၣ်ဘိဘၣ်အမဲာ်ညါနီၤ. ပှၤမ့ၢ်တြီဆၢက့ၤဒုၣ်ဒါဒ်န့ၣ်နီၤ, အဝဲထုးကွံာ်ပှၤလၢအလီၢ်အလၤနီၤ. အဃိသတးန့ၣ်နီၤ, တၢ်ဝဲအံၤန့ၣ် ပတူၢ်လိာ်တသ့လ့တက့ၢ်ဘၣ်နီၤ. Whoever say we just yelling as we are far, they are NCA supporter. We know that clearly. We don't care what's going to say နီၤ. အဃိသတးန့ၣ်မ့ၢ်နီၤ, ပှၤလၢအတဲဝဲဒၣ်လၢပမၤကၠိတၢ်သ့ၣ်တဖၣ်န့ၣ်နီၤ, မ့ၢ်အလဲၤနၢဝဲဒၣ်ပှၤတဒူၣ်န့ၣ် အခံအသ့ၣ်ညါဘၣ်နီၤ. NCA မူတူစ့ဖိ ကွဲၤထူဝ့ ကၠီၣ်နံၣ် မၤသံသုလဲၣ်လံနီၤ. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ်နီၤ, ဆါလီၤကွံာ်ဝဲဒၣ်နီၤ, ဆါလီၤကွံာ်ဝဲဒၣ်ပတၢ်ပၢၢ်ဆၢလံနီၤ. ပှၤမံၤသ့ၣ်တဖၣ်အံၤန့ၣ်နီၤ, အဝဲန့ၣ် မတၤကွဲးလဲၣ်သ့ၣ်ညါဘၣ် နာ်က့ကိးလၢကဒိခိၣ်နီၤ. အဃိသတးန့ၣ် မူတူစ့ဖိ လၢအမ့ၢ်ဝဲဒၣ် KNU ပှၤပၢၤလီၢ်ဆ့ၣ်နီၤနီၤ, ကွဲၤထူဝ့ တၢ်ဒိၣ်မူနီၤ, မိၤဆ့သူၣ်တၢ် မိၤၡ့သ့ၣ်အီၤဒ်န့ၣ် ယဲတပာ်လၢအီၤလၢအဝဲန့ၣ် ကညီခိၣ်နၢ်နီတဘျီလၢၤဘၣ်နီၤ. ဘၣ်မနုၤဃိလဲၣ် အဝဲသ့ၣ် ဟဲက့ၤထီၣ်ခးဝဲဒၣ်အဝဲန့ၣ် ဟဲက့ၤထီၣ်ခးက့ၤဝဲဒၣ်ပှၤကညီဖျိဖျိဖျါဖျါလီၤနီၤ. အဝဲသ့ၣ်ကဲထီၣ်ဝဲဒၣ်ပယီၤသုးအတၢ်နဲၣ်ကျဲနီၤ, အဝဲန့ၣ် ထွံၣ်နၢဝဲဒၣ်တၢ်ခီၣ်လီၢ်အဃိသတးန့ၣ် တပာ်လၢအခိၣ်နၢ်နီတဘျီဘၣ်နီၤ. Roger K နီၤ, ဒီးထူထူလ့ Johnny နီၤ, အဝဲန့ၣ် ဆါအီၤ ကပီၤတထူဧါ, ကပီၤထူနီၤ. အဃိသတးန့ၣ်နီၤ, ပှၤသ့ၣ်တဖၣ်အံၤန့ၣ်နီၤ, ပအဲၣ်ဒိးတၢ်ဃူတၢ်ဖိးဒီးတၢ်ဆၢကတီၢ်ခဲအံၤန့ၣ်နီၤ, တၢ်ဃူတၢ်ဖိးမ့ၢ်အိၣ်န့ၣ်နီၤ, ပမၤနၢၤဝဲဒၣ်ပယီၤသုးမုၢ်သံၣ်ဘိအံၤညီကဒၣ်နီၤ, ပှၤထီဒါအီၤလၢတၢ်လီၢ်ကိးတီၤဒဲးဝးတရံးနီၤ. ဘၣ်ဆၣ်ဒီးနီၤ, ခိၣ်နၢ်သ့ၣ်တဖၣ်အံၤန့ၣ်နီၤ, ကွၢ်ဒၣ်အကစၢ်ထၢၣ်ဖိလီၤနီၤ. အဝဲန့ၣ် ပမ့ၢ်တဲနာ်က့တန့ၢ်လၢၤဘၣ်, ဘၣ်မနုၤဃိလဲၣ်နီၤ, ပတဲတၢ်လဲၣ် အဝဲန့ၣ် ကိးဖးဖီနီၤ, ပှၢ်သံလံနီၤ, တန့ၢ်လၢၤဘၣ်, နဖျါလၢလီတနုာ်လၢၤဘၣ် ပှၤတကျါအံၤနီၤ. အဃိသတးန့ၣ်နီၤ, အိၣ်ဒၣ်လီၤလၢနကဘၣ်ထုးကွံာ်အီၤလၢအလီၢ်အလၤအမူဒါလီၤမ့ၢ်နီၤ. အဃိသတးန့ၣ်နီၤ, ယဆၢမုၢ်လၢ်လၢပှၤသ့ၣ်တဖၣ်အံၤန့ၣ်နီၤ, ကဟးထီၣ်ကွံာ်လၢအလီၢ်အလၤမ့ၢ်ဂ့ၤ, ကသ့ၣ်ညါလီၤက့ၤဒၣ်တၢ်မၤန့ၣ်နီၤ, မ့ၢ်တၢ်ထီဒါက့ၤဒၣ်တၢ်ပၢၢ်ဆၢနီၤ, ဖျိဖျိဖျါဖျါလီၤမ့ၢ်နီၤ. အဃိသတးန့ၣ် အဝဲသ့ၣ်မ့ၢ်စဲးမၤဒ်အံၤန့ၣ် ခိၣ်နၢ်လၢအဂ့ၤသ့ၣ်တဖၣ်န့ၣ် အဝဲမ့ၢ်ထုးလီၤကွံာ်ခဲလၢာ်န့ၣ်နီၤ, ခိၣ်နၢ်လၢအကဆၢထၢၣ်လၢပှၤကလုာ်အဂီၢ် ကအိၣ်တ့ၢ်မတၤလဲၣ်, တအိၣ်လၢၤနီတဂၤဘၣ်နီၤ. အဃိသတးန့ၣ် လီၤဂာ်လၢအဝဲဟ့ၣ်လီၤဒုးအီၣ်ဝဲဒၣ်ပယီၤသုးတဒုတဒုတဒုနီၤ, ထုးလီၤကွံာ်ဝဲဒၣ်တဂၤဝံၤတဂၤနီၤ. ဒ်န့ၣ်န့ၣ် မ့ၢ်ဝံၤန့ၣ်နီၤ, ပကတဲတၢ်လဲၣ် ပယီၤသုးဒၣ်ဝဲန့ၣ် ယူၢ်လီၤကွံာ်ပှၤညီညီဖိလီၤနီၤ. ခိၣ်နၢ်လၢအဆၢထၢၣ်လၢပှၤကလုာ်အဂီၢ်မ့ၢ်တအိၣ်ဘၣ်န့ၣ်နီၤ, အဝဲန့ၣ်ပလဲၤတၢ်တသ့လၢၤဘၣ်နီၤ, ပလဲၤတၢ်တသ့လၢၤဘၣ် ဒီးတၢ်ပၢၢ်ဆၢဝဲအံၤန့ၣ် လဲၤတၢ်တသ့ဘၣ်. တၢ်ပၢၢ်ဆၢဝဲအံၤန့ၣ် လိၣ်ဘၣ်ဒၣ်ခိၣ်နၢ်လၢနီၤ အကဆၢတဲာ်ဒၣ်ဒူဒူတဲာ်တဲာ်ဖျုးဖျုးနီၤ. အဃိသတးန့ၣ် ပှၤသးပှၢ်လၢအဝဲန့ၣ် ပကတဲတၢ်လဲၣ် အကွၢ်လီၤထဲအကစၢ်ထၢၣ်ပူၤ ဒီးခိၣ်နၢ်ဂၤလၢအပိာ်ဝဲဒၣ် NCA အကျဲအိၣ်ဒီဒူၣ်နီၤ, လၢအဝဲန့ၣ် ယနၢ်ဟူဝဲဒၣ်လၢပှၤအိၣ်လၢကီၢ်ပယီၤတဲ အဝဲသ့ၣ်က့ၤတ့ထီၣ်အဟံၣ်ဃီသ့ၣ်မတၤလၢတီအူသ့ၣ်နီၤ, လၢဝ့ၢ်ပူၤသ့ၣ်နီၤ, လၢတၢ်န့ၣ်အဃိန့ၣ် နဒုးပယီၤအဲၣ်ဝဲလဲၣ်နီၤ, ဘၣ်မနုၤဃိလဲၣ် ဘၣ်ယိၣ်ဝဲဒၣ်ဟံၣ်ဃီသ့ၣ်မတၤသ့ၣ် ကဟးဂူာ်ဟးဂီၤနီၤ, လၢန့ၣ်အီၤဒ်န့ၣ် ပှၤကမျၢၢ်အီၤဒ်န့ၣ် ဘၣ်ဃ့ၢ်မှံဟးဖျိးနီၤ, တၢ်အီၣ်တၢ်အီတအိၣ်ဘၣ် နကပှ့ၤတၢ်အီၣ်တၢ်အီ နကဆှၢန့ၢ်လၢန့ၣ်အီၤဒ်န့ၣ် ယိၤသ့ၣ်မၤတံာ်တာ်နီၤ, တၢ်ကီတၢ်ခဲအကလုာ်ကလုာ်အဆၢကတီၢ်န့ၣ် အဝဲသ့ၣ်တထံၣ်ဝဲဘၣ် မဲာ်ညါထံၣ်ထဲလီၤအကစၢ်တၢ်ဂ့ၢ်နီၤ, အဃိသတးန့ၣ်နီၤ တၢ်ဆၢကတီၢ်ဘၣ်ဝဲဒၣ်လၢနီၤ ပကဘၣ်ထုးလီၤကွံာ်ခိၣ်နၢ်သ့ၣ်တဖၣ်န့ၣ်လီၤ ပတူၢ်လိာ်တသ့လၢၤဘၣ်နီၤ, အဃိသတးန့ၣ် ယဆၢမုၢ်လၢ်လၢအဝဲသ့ၣ်ကနၢ်ဟူဝဲကထံၣ်ဝဲဒီးကသ့ၣ်ညါဝဲဒၣ်လၢနီၤ ပတပာ်လၢၤအီၤခိၣ်နၢ်ဘၣ်နီၤ, ပတပာ်လၢၤအီၤခိၣ်နၢ်ဘၣ်, ကမျၢၢ်တပာ်လၢၤအီၤခိၣ်နၢ်ဘၣ်, အဝဲသ့ၣ်တကဲခိၣ်နၢ်လၢၤဘၣ်နီၤ, ကဲဒၣ်ပှၤသးပှၢ်လၢအဝဲန့ၣ် ပကတဲတၢ်လဲၣ် အိၣ်ဃၢဂီၤဟီၣ်ခိၣ်အီၣ်လၢာ်ဂီၤမ့ၤသ့ၣ်တဖၣ်လီၤမ့ၢ်နီၤ. အဝဲအံၤန့ၣ်နီၤ ကမ့ၢ်ဝဲဒၣ်ပှဲၤအံၤလီၤနီၤ, တၢ်ဘျုးဒိၣ်မး, ဒီးအဝဲန့ၣ်သုလဲၤကွၢ်ဝဲဒၣ်လံာ်တခါအံၤလၢယ personal page မ့ၢ်ဂ့ၤ, ဒီး Daily Karen News page မ့ၢ်ဂ့ၤန့ၣ်တက့ၢ်နီၤ, နၤလၢအဂ့ၤကိးဂၤဒဲး, ဒီးအဝဲန့ၣ်တဟါညါအံၤကမ့ၢ်ဝဲဒၣ်ပှဲၤအံၤ, ခဲမုၢ်ဆ့ၣ်န့ၣ် ယက share သုတၢ်ဂီၤသ့ၣ် ဒီး video သ့ၣ်လၢယလဲၤဝဲဒၣ်လၢ International Festival လၢ Worthington နီၤ, အဝဲန့ၣ် ပှၤ Africa မၤဒၣ် drum သ့ၣ်မတၤ video သ့ၣ်ဂ့ၤမးအဃိန့ၣ် ဟ့ၣ်ခီဟ့ၣ်နီၤသုလၢခဲမုၢ်ဆ့ၣ်န့ၣ်လီၤနီၤ, နၤလၢအဂ့ၤကိးဂၤဒဲးနီၤ, တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up ရ့ၣ်နီၤ, ကွဲးလီၤဝဲဒၣ်သု comment သ့ၣ်တဖၣ် သုတၢ်ထံၣ်အိၣ်ဒ်လဲၣ်မ့ၢ်နီၤ, သုသးလီၤပလိာ်ဧါ တလီၤပလိာ်ဧါဒ်လဲၣ်သ့ၣ်န့ၣ်ကွဲးလီၤ, ဒီးအဝဲန့ၣ် သုမ့ၢ်ကွၢ်ဝဲဒၣ် Daily Karen News Channel အဆိကတၢၢ်ဘျီန့ၣ် subscribe စ့ၢ်ကီးလၢ channel ဖီလာ်န့ၣ်တက့ၢ်နီၤ, နၤလၢအဂ့ၤကိးဂၤဒဲး, bye bye.